Hello ဂ့ၤကိးဂၤဒဲး, တနံၤညါအံၤန့ၣ် လါ July 25 သီနီၤ, 2021 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်အ့ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးခဲအံၤန့ၣ် ယအဲၣ်ဒိးပာ်ဖျါထီၣ်န့ၢ်သုဘၣ်ဃးဝဲဒၣ်လၢတၢ်လၢအကဲထီၣ်သးလၢကီၢ်ပယီၤပူၤသ့ၣ်တဖၣ်န့ၣ်လီၤ. ဒီးပတၢ်ဂ့ၢ်တၢ်ကျိၤလၢကီၢ်ပယီၤန့ၣ် ပဘၣ်ဒိနုာ်ဒိနၢ်စ့ၢ်ကီးနီၤ, ပဒိနုာ်ဒိနၢ်ထဲလီၤလၢကညီတၢ်ကစီၣ်တခါတသ့ဘၣ်, ဘၣ်မနုၤဃိလဲၣ်နီၤ, ပဘၣ်သ့ၣ်ညါတၢ်လၢအကဲထီၣ်သးလၢပခိၣ်ပဃၢၤဝးဝးနီၤ. ဒီးအဆိကတၢၢ်န့ၣ်နီၤ ယအဲၣ်ဒိးပာ်ဖျါထီၣ်ဝဲဒၣ်န့ၣ်နီၤ, ဘၣ်ဃးဝဲဒၣ်လၢ Russia န့ၣ်နီၤ အတဲဒၣ်လၢနီၤ အကစဲးဆှၢန့ၢ်ဝဲဒၣ် ပယီၤသုးလၢနီၤ အဝဲသ့ၣ် Su-30 နီၤ တိုက်လေယာဉ်မ့ၢ်နီၤ, အဝဲန့ၣ်သုးကဘီယူၤလၢအဝဲန့ၣ် အဒုးတၢ်မ့ၢ်နီၤ, သုးကဘီယူၤနီၤ. အဃိသတးန့ၣ်နီၤ ထီဘိ Russia န့ၣ် အဝဲအိၣ်ဝဲဒၣ်လၢပယီၤလီၢ်ခံနီၤ, ဒီးအဝဲအံၤန့ၣ်မ့ၢ်ဝဲဒၣ် တိုက်လေယာဉ် Su-30 မ့ၢ်နီၤ. အဝဲန့ၣ် Su-30 မ့ၢ်ဝံၤန့ၣ် ယဆိကမိၣ်တၢ်တခါအံၤန့ၣ် ကဲဝဲဒၣ် Yak-130 နီၤ. တခါအံၤန့ၣ် ကဘီယူၤတကလုာ်ဝဲအံၤန့ၣ် ကိးဝဲဒၣ်အမံၤလၢ Yak-130 နီၤ, Yak-130 ဒီးအဝဲန့ၣ် ဆှၢန့ၢ်ဒၣ်ပယီၤသုးန့ၣ် အကဘီယူၤန့ၣ်နီၤ သၢကလုာ်နီၤ. အဝဲတကလုာ်န့ၣ်ဟီဒ်န့ၣ် အိၣ်ဝဲလၢဖဲလဲၣ် အမံၤန့ၣ် ဃုဂဲၤဒၣ်အမံၤတဘၣ်လၢၤဘၣ်. အဃိန့ၣ် ပယီၤသုးဒၣ်ဝဲန့ၣ်နီၤ ပှ့ၤဝဲဒၣ်သုးတၢ်ဖိတၢ်လံၤလၢလီၤဆီဒၣ်တၢ်လၢအကဲဝဲဒၣ်အဝဲန့ၣ် အကဲဝဲဒၣ်ကဘီယူၤဒုးတၢ်န့ၣ်နီၤ အကကွဲၢ်န့ၣ်နီၤ အဝဲန့ၣ် 200 မ့ၢ်နီၤ အကကွဲၢ် 200 မ့ၢ်နီၤ ကကွဲၢ် 200 လၢ Russia အအိၣ်နီၤ. အဝဲန့ၣ် Yak-130 မ့ၢ်ဝံၤန့ၣ်နီၤ အသီတကလုာ်န့ၣ် မ့ၢ်ဝဲဒၣ် MiG နီၤ MiG-29 နီၤ MiG-29 အီၤဒ်န့ၣ်နီၤ ကဲဝဲဒၣ် တၢ်တခါအံၤ MiG-29 မ့ၢ်ဝံၤန့ၣ်နီၤ Su-30 အီၤဒ်န့ၣ် ကဲဒၣ်တခါအံၤနီၤ. အဃိသတးန့ၣ် Russia ဒၣ်ဝဲန့ၣ်နီၤ ကဆှၢန့ၢ်ဝဲဒၣ်ပယီၤသုးနီၤ အဝဲန့ၣ် ဘၣ်ဃးဒၣ်တၢ်သ့ၣ်တဖၣ်အံၤဒီး တၢ်ကစီၣ်လၢ Myanmar Now ပာ်ဖျါထီၣ်ဝဲဒၣ်ဒ်အံၤနီၤ တဲဒၣ်လၢပယီၤသုးဒၣ်ဝဲန့ၣ်နီၤ ပှ့ၤဝဲဒၣ် Su-30 တိုက်လေယာဉ် ဒီး Yak-130 နီၤ အဝဲန့ၣ် အဆင့်မြင့်မ့ၢ်နီၤ အဝဲန့ၣ်ပၢၤခါနီၤ အဝဲန့ၣ် တိုက်လေယာဉ် အိၣ်လၢအပတီၢ်သ့ၣ်တဖၣ်နီၤ အဝဲန့ၣ် The Moscow Times ဒီးဝဲပာ်ဖျါထီၣ်ဝဲဒၣ်နီၤ လၢလါ July 23 သီနီၤ ဒီးဘၣ်ဃးဝဲဒၣ်လၢနီၤ အဝဲသ့ၣ်နီၤ ကဆှၢန့ၢ်ဝဲဒၣ်ပယီၤသုးလၢအဝဲန့ၣ် ကဘီယူၤသ့ၣ်တဖၣ်အံၤန့ၣ်နီၤ Russia နီၤ သုးပှၤဘၣ်မူဘၣ်ဒါအခိၣ်လၢအမ့ၢ်ဒၣ် Dmitry Shugaev နီၤ အဝဲတဲဖျါထီၣ်ဝဲဒၣ်လၢအဝဲမၤသကိးတၢ်ဒီးပယီၤသုး လၢကစဲးဆှၢန့ၢ်ဝဲဒၣ်အီၤတၢ်သ့ၣ်တဖၣ်န့ၣ်ဒီး ပယီၤသုးဒၣ်ဝဲန့ၣ်နီၤ ပှ့ၤဝဲဒၣ်နီၤ Su-30 စ့ၢ်ကီးလၢအပှ့ၤကလံၤန့ၣ် ကအိၣ်ဝဲဒၣ်လၢ dollar ကကွဲၢ် 200 နီၤ အဝဲန့ၣ်ပှ့ၤစ့ၢ်ကီးဝဲဒၣ် ဃုဘ့ၣ်နီၤ လၢ Russia အိၣ်လၢ 2018 အပူၤနီၤ အဃိသတးန့ၣ်နီၤ Russia န့ၣ်တဲဝဲဒၣ်လၢနီၤ ဘၣ်ဃးဝဲဒၣ်လၢ သုးတပၤန့ၣ် အဝဲသ့ၣ်စဲးမၤစၢၤဝဲဒၣ်ပယီၤသုးဝဲအံၤဒီးအဂံၢ်ဘါန့ၣ်ဆူၣ်ထီၣ်ဝဲဒၣ်နီၤ. အဃိသတးန့ၣ် ပယီၤသုးပှ့ၤဝဲဒၣ်တၢ်သ့ၣ်တဖၣ်အံၤဒီးကမၤမတၤဒ်လဲၣ်, ကမၤမတၤဒ်လဲၣ်နီၤ ကဟဲခးလီၤဝဲဒၣ်ပှၤလီၢ်ကဝီၤဖိမ့ၢ်ဧါနီၤ. ဒီးခဲအံၤန့ၣ် ပကတဲဖျါဘၣ်ဃးဝဲဒၣ်လၢ အင်းစိန် နီၤ, အင်းစိန်ထောင် အဝဲန့ၣ် protest နီၤ, အင်းစိန်ထောင် protest ဝဲအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်ဖဲအံၤနီၤ ကဲထီၣ်ဝဲဒၣ်အသးန့ၣ်နီၤ တဲဒၣ်လၢ ရန်ကုန်မြို့ နီၤ အဝဲန့ၣ် အင်းစိန်ဗဟိုအကျဉ်းထောင် နီၤ ဝ့ၢ်တကူၣ် အဝဲန့ၣ် အင်းစိန် လီၢ်ခၢၣ်သးဃိၣ်ဝဲန့ၣ် လၢလါ July 23 သီဂီၤခီန့ၣ်နီၤ ပှၤလီၤဘၣ်ဒၣ်ဃိၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်နီၤ သးဝံၣ်ဝဲဒၣ် သွေးသစ္စာ တၢ်သးဝံၣ်ဒီးအဝဲန့ၣ် ကိးပသူဃ့ထီၣ်ဝဲဒၣ်နီၤ ဃ့ထီၣ်ဝဲဒၣ်တၢ်သၢထံၣ်နီၤ ဒီးဃ့ထီၣ်ဝဲဒၣ်လၢနီၤ လၢဃိာ်ပူၤန့ၣ် တၢ်ကဟ့ၣ်ဝဲဒၣ်တၢ်ခွဲးတၢ်ယာ်လၢတၢ်ကူစါယါဘျါဒၣ် COVID-19 တၢ်ဆူးတၢ်ဆါနီၤ တၢ်ကူစါယါဘျါ ဒ်န့ၣ်အသိးနီၤ တဲဒၣ်ခဲအံၤန့ၣ်နီၤ ပာ်လီၤဝဲဒၣ်ဃိာ်ဒိၣ်လၢအသီလၢအအိၣ်ဝဲဒၣ်ဒီး တၢ်ဘျၢဃံဒိၣ်မးနီၤ အဃိသတးန့ၣ် ဒ်သိးကမၤစှၤလီၤဝဲဒၣ်တၢ်ဘျၢနီၤ ဒီးဒ်န့ၣ်အသိးနီၤ အဝဲန့ၣ် ပှၤလၢအဆိးက့သ့ၣ်တဖၣ်စ့ၢ်ကီးနီၤ တၢ်ကဆှၢလၢတၢ်ဆါဟံၣ်ဆါဒၢမ့ၢ်နီၤ လၢဒ်န့ၣ်အဃိန့ၣ် အဝဲသ့ၣ်တဖၣ် ဆန္ဒပြ ဝဲဒၣ်နီၤ ဒီးဆန္ဒပြ ဝဲဒၣ်ဝဲအံၤန့ၣ်နီၤ တၢ်ကဲထီၣ်ဝဲသးန့ၣ်နီၤ ဂီၤခီန့ၣ် 8 နၣ်ရံၣ်နီၤ ထဲန့ၣ် အဝဲသ့ၣ်စးထီၣ်သးဝံၣ်ဝဲဒၣ် သွေးသစ္စာ နီၤ တၢ်သးဝံၣ် စးထီၣ်သးဝံၣ်ဝဲဒၣ်နီၤ ဒီး လၢ COVID-19 နီၤ လီၤဝဲဒၣ်သၢဝီတဝီလၢကီၢ်ပယီၤဝဲအံၤန့ၣ် ပှၤသံဝဲဒၣ်ဒီဒူၣ်ဒီထၢနီၤ. ဒီးလၢဃိာ်ပူၤန့ၣ်နီၤ ပှၤလၢအဖီၣ်ဃာ်ဝဲဒၣ်သ့ၣ်တဖၣ်န့ၣ်နီၤ ဒိးန့ၢ်ဝဲဒၣ်တၢ်ဆူးတၢ်ဆါအိၣ်ဝဲဒၣ်အါမးနီၤ. ဒီးခီဖျိလၢဃိာ်ပူၤန့ၣ် တၢ်လီၢ်တၢ်ကျဲဒၣ်ဝဲကတံာ်ဒီးပှၤဒုးအိၣ်ဖှိၣ်ရိဖှိၣ်ဝဲသ့ၣ်ဒ်အဃိန့ၣ် တၢ်ဆူးတၢ်ဆါန့ၣ်ရၤလီၤသးချ့နီၤ. ဒီးတၢ်တဟ့ၣ်တၢ်ခွဲးတၢ်ယာ်လၢကူစါယါဘျါသးဘၣ်အဃိန့ၣ် အဝဲသ့ၣ်ဆန္ဒပြဝဲဒၣ်နီၤ protest ဝဲဒၣ်နီၤ. ဒီးအဝဲသ့ၣ်ဖီၣ်ဃာ်စ့ၢ်ကီးဝဲဒၣ် NLD ဗဟိုအလုပ်အမှုဆောင်အဖွဲ့ဝင် ဦးဉာဏ်ဝင်းနီၤ အသးနံၣ်အိၣ်ဝဲဒၣ် 79 နံၣ်လံနီၤ. ပှၤသးပှၢ် 79 နံၣ် အဝဲသ့ၣ်ဖီၣ်ဒၢန့ၢ်ဝဲဒၣ်လၢဃိာ်ပူၤ, ဒီး ဦးဉာဏ်ဝင်း ဒၣ်ဝဲဒိးန့ၢ်ဘၣ်ဝဲဒၣ် COVID-19 နီၤ. ဒီးပှၤလဲၤဆှၢလၢတၢ်ဆါအံၤန့ၣ် အဝဲသံနီၤ. ဒီးပှၤဂၤလၢဃိာ်ပူၤလၢအသံဝဲဒၣ်လၢနီၤ အဝဲန့ၣ် COVID-19 တၢ်ဆါဝဲအံၤန့ၣ် အိၣ်စ့ၢ်ကီးဝဲဒၣ်နီၤ. ဒီးလၢအဝဲန့ၣ် ဃိာ်ပူၤနီၤ ပှၤ protest ဒ်န့ၣ်နီၤ ပယီၤသုးဒၣ်ဝဲဆှၢလီၤဝဲဒၣ်သုးနီၤ လုံခြုံရေးတပ် မ့ၢ်နီၤ ဆှၢလီၤဝဲဒၣ်လၢကလဲၤမၤဒၢၣ်ဝဲဒၣ်ပှၤလၢ protest သ့ၣ်တဖၣ်အဃိသတးန့ၣ်နီၤ ပနၢ်ဟူဝဲဒၣ်တၢ်ကစီၣ်တနီၤ ဘၣ်ဆၣ်ဒီးလၢ 2008 နီၤ 2008 အဝဲန့ၣ် အင်းစိန်ထောင်ပူၤ ဆန္ဒပြကဲထီၣ်စ့ၢ်ကီးဝဲဒၣ်တဘျီန့ၣ်နီၤ ပယီၤသုးဒၣ်ဝဲန့ၣ်နီၤ အဝဲန့ၣ်ခးသံဒၣ်ပှၤဂၤ 40 ညါလၢဃိာ်ပူၤနီၤ ဒီးအဝဲသၢဂၤန့ၣ်တီၢ်ဝဲဒၣ်နီၤ တီၢ်ဝဲဒၣ်တုၤဝဲဒၣ်လၢအသံနီၤ အဝဲန့ၣ်မ့ၢ်ဝဲဒၣ်နီၤ အဝဲန့ၣ် တၢ်ပာ်ဖျါထီၣ်က့ၤဝဲဒၣ်မ့ၢ်နီၤ. အဃိသတးန့ၣ် တၢ်ကဲထီၣ်သးခဲခဲအံၤလၢအဝဲန့ၣ် ဃိာ်ပူၤဝဲအံၤန့ၣ်စ့ၢ်ကီးနီၤ တမ့ၢ်ဝဲဒၣ်တၢ်လၢအကလီကလးစ့ၢ်ကီးဘၣ် ဘၣ်မနုၤဃိလဲၣ်နီၤ ဖဲန့ၣ်ထံၣ်ဒၣ်ပှၤဖျါထီၣ်ဝဲဒၣ်နီၤ လၢအင်းစိန်ထောင်ပူၤန့ၣ်နီၤ တၢ်ကဲထီၣ်သးန့ၣ်နီၤ လၢပှၤပိာ်မုၣ်တပၤလီၤနီၤ မိန်းမဆောင် န့ၣ်နီၤ သံဝဲဒၣ်ဃိးဂၤနီၤ အစုဒ့ကၤဝဲဒၣ်ဃုဂၤနီၤ အခိၣ်သးဃ့သဲးဖးဝဲဒၣ်လွံၢ်ဂၤနီၤ ဒီးအဝဲသၢဂၤန့ၣ်နီၤ တၢ်တီၢ်န့ၣ်နီၤ အဝဲန့ၣ် တနီၣ်အသးဒံးဘၣ်နီၤ အဃိသတးန့ၣ် အဝဲသ့ၣ်န့ၣ်နီၤ လၢတၢ်ချၢမးမ့ၢ်မၤဝဲဒၣ်သပှၢ်ပှၢ်ဒ်လၢဃိာ်ပူၤဒ်န့ၣ်နီၤ ကမၤဝဲဒၣ်အၢဒိၣ်န့ၢ်ဒံးအလီၢ်ဒ်နီၤ ဒီးတကးဒံးဘၣ်န့ၣ်နီၤ အဝဲသ့ၣ်န့ၣ်နီၤ တိုက်ပိတ် ဝဲဒၣ်ပှၤဂၤ 20 ညါနီၤ တိုက်ပိတ် န့ၣ်နီၤ မၤသးဒ်လဲၣ်နီၤ တိုက်ပိတ် စံးတၢ်န့ၣ် ဒၢန့ၢ်ဝဲဒၣ်လၢ cell ဆံးဆံးဖိအပူၤနီၤ ဒီး ပဲတြီအိၣ်ဒၣ်ဒ်တဘ့ၣ်လီၤနီၤ ဘၣ်သ့ၣ်သ့ၣ်သုကွၢ်ဒၣ်တၢ်ဂီၤမူတဘျီတခီၣ်န့ၣ် သုကထံၣ်ဝဲဒၣ်နီၤ သုကထံၣ်ဝဲဒၣ်နီၤ ပှၤထၢနုာ်ဘၣ်လၢဃိာ်ပူၤဒီးပှၤပံးဃာ်ဝးဝးဒ်န့ၣ်မ့ၢ်နီၤ ဘၣ်ဆၣ်ဒီးနီၤ ခဲအံၤန့ၣ် ယကတဲပၠးဝဲဒၣ်တၢ်လၢ တိုက်ပိတ် န့ၣ် မၤသးဒ်လဲၣ်မ့ၢ်နီၤ ဒီးဖဲဖဲအံၤန့ၣ် တၢ်လၢ တိုက်ပိတ် န့ၣ် အဝဲထၢနုာ်ဝဲဒၣ်နီၤ ထၢနုာ်ဝဲဒၣ်ပှၤဃိာ်ဖိလၢ အဝဲန့ၣ် ခါဆံးဆံးဖိလၢအအိၣ်ဝဲဒၣ်နီၤ အထီန့ၣ်လွံၢ်ပ့ၤဒၣ် ဒီးဃိးန့ၣ်ဃုပ့ၤနီၤ ဆံးဆံးဖိလီၤနီၤ ဘျီဒ်န့ၣ် တၢ်ပူၤဃိအိၣ်ဒၣ်ထဲတပူၤလီၤနီၤ လၢပှၤကထွံန့ၢ်ဝဲဒၣ်တၢ်အီၣ်တၢ်အီအဂီၢ်လီၤနီၤ ဒီးအဝဲန့ၣ် လၢအဝဲန့ၣ် အခိၣ်ပတဲဒ်လဲၣ် ခါဝဲန့ၣ်အခိၣ်တပၤန့ၣ် အိၣ်ဝဲဒၣ်လၢ ထံဒၢတဖျၢၣ်နီၤ ထံဒၢတဖျၢၣ် ဒီးလၢအဝဲန့ၣ် မ့မ့ၢ်ဒၣ်လၢခီၣ်ယီၢ်တပၤန့ၣ် ပာ်လီၤဝဲဒၣ်နီၤ မဲတပူၤနီၤ ဒီးမဲတပူၤန့ၣ်လၢနအ့ၣ်ဆါဆံၣ်ဆါဂီၤလီၤနီၤ တၢ်ဟးလီတအိၣ်ဘၣ် တၢ်ဂုၤတၢ်ဂၤတအိၣ်နီတမံၤဘၣ် ဒီးနတထံၣ်ဝဲဒၣ်တၢ်ကပီၤနီတစဲးဘၣ်နီၤ ဒီးတဲဝဲဒၣ်မ့ၢ်နီၤ အဒုးအိၣ်ဝဲဒၣ်နီၤ ပှၤဒ်န့ၣ်န့ၣ် လၢအနွံလၢအလါနီၤ ထၢနုာ်ဝဲဒၣ်လၢတိုက်ဝဲဒၣ် ပိတ်ဃာ်ဝဲဒၣ်နီၤ အိၣ်လီၤလၢဟဲကၠီၤန့ၢ်ဒၣ်တၢ်အီၣ်လီၤနီၤ တထံၣ်တၢ်ကပီၤနီတစဲးဘၣ် တလုၢ်ဘၣ်ထံဘၣ် အ့ၣ်ဆါဆံၣ်ဆါဖဲန့ၣ်လီၤနီၤ ဒီးတဲဝဲဒၣ်မ့ၢ်နီၤ ခီဖျိလၢတၢ်ကိးသဝံနီၤ ဒီးတၢ်အ့ၣ်တၢ်ဆံၣ်န့ၣ်နီၤ အလၢာ်ထီၣ်နီၤ အလၢာ်ထီၣ်ဘျီဒ်န့ၣ် အလၢာ်တဖၣ်န့ၣ် ဟးဝဲဒၣ်ပှဲၤဒၢးခါပူၤနီၤ ဟးဝဲဒၣ်ပှဲၤခါတဖျၢၣ်န့ၣ်အပူၤနီၤ အဃိသတးန့ၣ် တၢ်ခံန့ၣ်နီၤ အဝဲသ့ၣ်မံဝဲအဆၢကတီၢ်န့ၣ်နီၤ အဝဲန့ၣ်လၢာ်န့ၣ် ဟဲထီၣ်အ့ၣ်ဝဲဒၣ်အခီၣ်နီၤ လၢာ်သ့ၣ်တဖၣ်န့ၣ် ဟးဝဲဒၣ်လၢတၢ်လီၢ်နီၤ လၢအဝဲသ့ၣ်ထီၣ်ဝဲဒၣ်လၢအဝဲအခိၣ်လိၤနၢ်လိၤနီၤ ဟးထီၣ်ဝဲဒၣ်လၢအလိၤဒီး အဝဲသ့ၣ်တလုၢ်ဘၣ်ထံဘၣ်နီၤ အဃိသတးန့ၣ်နီၤ အဝဲတိုက်ပိတ်ဝဲဒၣ်ပှၤဒ်န့ၣ်နီၤ တဘျုးဂၤနီၤ ဒီး အဝဲန့ၣ်လၢ အင်းစိန်ထောင်ပူၤန့ၣ် အိၣ်စ့ၢ်ကီးဝဲဒၣ် ခွေးတိုက် မ့ၢ်နီၤ ကြိုးတိုက် နီၤ ဒီး ခွေးတိုက် န့ၣ်နီၤ ဒ်သိးအဝဲန့ၣ် ပှၤလၢအမၤ လီၤဆီဒၣ်တၢ်ပှၤလၢအကဲဝဲဒၣ် ဒ်သိးပှၤမၤဝဲဒၣ် politics နီၤ ဒ်သိးအဒိ NLD party ဧါနီၤ အဒိမ့ၢ်ဖီၣ်န့ၢ်ဒ်န့ၣ်န့ၣ် ဖၢနုာ်ဝဲဒၣ်နီၤ ကြိုးတိုက် ဒ်န့ၣ်သ့ၣ်တဖၣ်နီၤ ဒီးမၤအၢမၤနးဝဲဒၣ်နီၤ လၢတၢ်လၢတုၤလၢနတဲတသ့ဘၣ်နီၤ ဒီးတနီၤနီၤန့ၣ်နီၤ အဝဲန့ၣ် တီၢ်ဝဲဒၣ်နီၤ တီၢ်ဝဲဒၣ်တုၤလၢအသံမ့ၢ်နီၤ အဃိသတးန့ၣ်မ့ၢ်နီၤ အါတက့ၢ်နီၤ ပှၤလၢအဟဲက့ၤထီၣ်ဝဲဒၣ်လၢပယီၤဃိာ်န့ၣ်နီၤ အတၢ်အိၣ်ဆူၣ်အိၣ်ချ့တဂ့ၤဘၣ်နီၤ ဘၣ်မနုၤဃိလဲၣ်နီၤ ပှၤမ့ၢ်တိုက်ပိတ်ဒ်န့ၣ်နီၤ ဆိကမိၣ်စၢ်ဝဲ ဆိကမိၣ်စၢ်ဝဲ နမ့ၢ်လၢာ်ထီၣ်လၢနလိၤန့ၣ် နမၤဒ်လဲၣ်နီၤ အဝဲန့ၣ် ပှၤသ့ၣ်တဖၣ်အံၤန့ၣ် အၢသပှၢ်လီၤနီၤ, တၢ်ကတိၤလၢနကထိၣ်သတြီၤအဝဲသ့ၣ်မးတအိၣ်လၢၤဘၣ်. Okay ဒီးအဂၤတမံၤန့ၣ် ခဲခဲအံၤန့ၣ်နီၤ ဝ့ၢ်တကူၣ် ဝ့ၢ်တကူၣ်နီၤ ဒီးလၢကီၢ်ပယီၤပူၤန့ၣ်နီၤ တၢ်ဆူးတၢ်ဆါအံၤ အၢဝဲဒၣ်တုၤဒၣ်လဲာ်နီၤ, ပှၤခူၣ်လီၤဝးဘၢဒၣ်သ့ၣ်မတၤသ့ၣ်န့ၣ်နီၤ တအိၣ်လၢၤဘၣ်. ရန်ကုန်မှာ ကျွန်တော်တို့ သူ့ဘာသာတွေ မရှိတော့ပါဘူးလို့ ကျွန်တော်တို့ သူ့ဘာသာတွေ မရှိတော့ အတဲဒၣ်လၢ ရန်ကုန် နီၤ ဝ့ၢ်တကူၣ်န့ၣ် သုးဘၣ်ယၤစၢ်တအိၣ်လၢၤဘၣ်. တၢ်လၢသုးဘၣ်ယၤစၢ်န့ၣ် ကဲဝဲဒၣ် ပှၤလၢအဟံးမူဒါလၢအခူၣ်လီၤစၢၤတၢ်နီၤ လၢဒ်န့ၣ်မ့ၢ်နီၤ တအိၣ်လၢၤဘၣ်. ပါဘူးလို့ ကျွန်တော်တို့ မီးရှို့တဲ့အဖွဲ့တွေ ကျွန်တော်တို့ မီးရှို့တဲ့အဖွဲ့တွေ မရှိတော့ပါဘူး။ မရှို့နိုင်တော့ဘူးတဲ့ ကျွန်တော်တို့ ဒီ အတဲဒၣ်လၢအဒွဲၣ်အူတၢ်တကဲလၢၤဘၣ်. ကျိုက်ကော်မှာ သိမ်သိပ်ပေါ့နော်။ မီးရှို့တဲ့အဖွဲ့တွေ ကလေးတွေလည်း ကြောက်ပြီးတော့ လူကြီးတွေလည်း ကြောက်ပြီးတော့ မရှို့နိုင်တော့ဘူးတဲ့။ တဲဒၣ်အဝဲသ့ၣ်ပျံၤဝဲဒၣ်နီၤ တုၤဒၣ်လဲာ်လၢအဝဲသ့ၣ်ဒွဲၣ်အူစၢၤသံတဘူၣ်လၢၤဘၣ် ဝဲတဲအထံၣ်. အခု သင်္ချိုင်းကုန်းနား ရောက်နေတဲ့ မီးရှို့မယ့်လူ မရှိတော့တဲ့ဘဝ ရောက်နေပါပြီခင်ဗျ။ မြန်မာနိုင်ငံမှာ သေနှုန်းက တဲဒၣ်ခဲအံၤန့ၣ် ဟဲတုၤလၢတၢ်သွၣ်ခိၣ် ဘၣ်ဆၣ်ဒီးပှၤလၢကကူထီၣ်န့ၣ် တၢ်သံကၠိတအိၣ်ဘၣ်. ဘယ်လောက်မြင့်နေလဲဆိုတာကို မိဘပြည်သူများ မြင်တဲ့အတိုင်းပါ။ တဲဒၣ်လၢကီၢ်ပယီၤပူၤန့ၣ် ပှၤသံဝဲဒၣ်အါဆံးအါလဲၣ်န့ၣ်နီၤ ဒ်သုထံၣ်အသိးလီၤ. အခု သင်္ချိုင်းကုန်းနား ရောက်တယ်။ ကျွန်တော်တို့ မီးရှို့မယ့်လူ မရှိတော့ပါဘူး။ ဒါ DB သယ်တယ်လို့ ခေါ်တယ်နော်။ ကျွန်တော် DB သယ်သွားပါတယ်။ DB နှစ်ယောက်သယ်နဲ့ ပိုက်သယ်သွားတယ်ဆိုတဲ့ သဘောလေးပါ။ ဟုတ်ပါပြီ။ အခု သင်္ချိုင်းကုန်း ရောက်တယ်။ ကျွန်တော်တို့ မီးရှို့မယ့်လူက တစ်နေ့ကို သူလည်း ရှို့နေရတော့ သူလည်း မရှို့နိုင်တော့ဘူး။ ထွက်ပြေးသွားပြီ။ ကိုသက်ဆွေ ပြောမယ် ညီလေး။ အဃိသတးန့ၣ် ပှၤဒွဲၣ်အူတၢ်သံကၠိန့ၣ် ဒွဲၣ်အူတကဲလၢၤဘၣ်နီၤ. ဒီးခဲအံၤန့ၣ် သုကွၢ်စၢၤဘၣ်တၢ်ခဲအံၤ, အံၤန့ၣ် တမ့ၢ်ပှၤသူၣ်လီၤဖျါလီၤတၢ်ဘၣ်နီၤ, အဝဲအံၤန့ၣ်မ့ၢ်ဝဲဒၣ်လၢကီၢ်ပယီၤစ့ၢ်ကီးလီၤ. မ့ၢ်ဝဲဒၣ်ပှၤသံအကၠိသ့ၣ်တဖၣ်နီၤ, တၢ်ခူၣ်လီၤညါအီၤန့ၣ်နီၤ တပူၤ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 န့ၣ်နီၤ, ဂံၢ်မးတကဲလၢၤဘၣ်လၢအံၤန့ၣ်, ဂံၢ်စၢ်ဝဲဒၣ်တကျိၤအံၤ အိၣ်ပှဲၤဂၤလဲၣ်, သုဂံၢ်စၢ်ဝဲ တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ 10 11 12 13 14 15 16 17 16 17 အိၣ်ဝဲဒၣ်တကျိၤတကျိၤန့ၣ် 20 ဃၣ်ဃၣ်ညါနီၤ, 20 ဃၣ်ဃၣ်ညါဝဲန့ၣ် အကျိၤပှဲၤဆံလဲၣ်ဝဲန့ၣ်ဂ့ၤ, တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ 10 11 12 13 14 14 နီၤ, တကျိၤဖးထီန့ၣ် တၢ်သံကၠိ 20 နီၤ, ဒီးအိၣ်ဝဲဒၣ် 15 ကျိၤ သုဂံၢ်စၢ်ဝဲ သုဂံၢ်အါစၢ်ဝဲ ကအိၣ်ဝဲဒၣ်ဆံးအါလဲၣ်နီၤ. အဃိသတးန့ၣ်နီၤ တၢ်ဆါဝဲအံၤလီၤပျံၤသပှၢ်နီၤ, အဝဲအံၤန့ၣ်မ့ၢ်ဝဲဒၣ်လၢကီၢ်ပယီၤနီၤ, ဒီးသုထံၣ်ဝဲဒၣ်နီၤ, အဝဲန့ၣ် အဝဲသ့ၣ်ခူၣ်ဝဲဒၣ်နီၤ, လၢဖဲန့ၣ်နီၤ အဝဲန့ၣ်ခူၣ်ဝဲဒၣ် အဝဲန့ၣ်ပှၤသံကၠိအလီၢ်မ့ၢ်နီၤ, ဘၣ်ခူၣ်ဝဲဒၣ်လၢစဲးနီၤ, ဘၣ်ခူၣ်ဝဲဒၣ်လၢစဲးညါ, အဃိသတးန့ၣ် ကီၢ်ပယီၤဝဲအံၤ ပှၤသံဝဲဒၣ်ဆံးအါလဲၣ်နီၤ, ပှၤသံဝဲဒၣ်ဆံးအါလဲၣ်န့ၣ် တယာ်ဘၣ်လီၤနီၤ. ဒီးလဲၤခူၣ်လီၤတၢ်န့ၣ် ယတဲဒၣ်လၢ ဘၣ်လဲၤခိးညါန့ၣ်နီၤ, ကတုၤလၢအလဲန့ၣ် ဘၣ်ခိးညါတုၤလၢ 3 နၣ်ရံၣ် 4 နၣ်ရံၣ်ညါနီၤ, ဘၣ်အါတလၢမ့ၢ်နီၤ. ဒီးမ့မ့ၢ်ဝဲဒၣ်လၢ မ့ၢ်အီၤလၢဒီးအဝဲန့ၣ် အဖှဲးအီၤဒ်န့ၣ်နီၤ, တဲဒၣ်ဒ်လဲၣ်နီၤ, ကွၢ်စၢၤဝဲ ရန်ကုန်တိုင်းဒေသကြီး စီမံအုပ်ချုပ်ရေးကောင်စီဥက္ကဋ္ဌ ဦးလှစိုးနဲ့ ကောင်စီအဖွဲ့ဝင်များ၊ ရန်ကုန်တိုင်းစစ်ဌာနချုပ်တိုင်းမှူး ဗိုလ်ချုပ်ညွန့်ဝင်းဆွေ၊ မြို့တော်ဝန် ဦးဗိုလ်ဌေးနဲ့ တာဝန်ရှိသူများဟာ ဒီကနေ့ညနေ 4 နာရီခွဲမှာ မြောက်ဥက္ကလာပမြို့နယ် ရေဝေးသုသာန်ကို သွားရောက်ပြီး ရုပ်အလောင်းများ သင်္ဂြိုဟ်ပေးနေမှုများ စနစ်တကျရှိစေရေး၊ ရောဂါကူးစက်ပြန့်ပွားမှု မရှိစေရေးအတွက် သွားရောက်ကြည့်ရှုပါတယ်။ အတဲဝဲဒၣ်လၢ သုးခိၣ်သုးနၢ်မနုၤမတၤ ရန်ကုန်တိုင်းမှူး အလဲၤဝဲဒၣ်လၢ ရေဝေး တၢ်ခူၣ်လီၤဝဲဒၣ် ပှၤလီၢ်နီၤ, ဒ်သိးကမၤလီၤတံၢ်ဝဲဒၣ်လၢပှၤခူၣ်လီၤတၢ်ကလဲၤတၢ်ဘၣ်ဘျီးဘၣ်ဒါဒီးတၢ်ဆူးတၢ်ဆါသုတရၣ်လိာ်သးထီၣ်တဂ့ၤ, အအံၤအီၤဒ်န့ၣ်နီၤ ပှၤခူၣ်လီၤသးတၢ်လီၢ်န့ၣ် မၤဝဲဒၣ်သးကအံၤနီၤ, ဒီးဖဲလၢအဝဲ တိုင်းမှူး ဟဲလီၤဆၢကတီၢ်န့ၣ် ပှၤဘၣ်မၤပျီန့ၢ်ညါလီၤတုၤလၢ တၢ်သံကၠိၣ်န့ၣ် ပှၤဘၣ်ပိၢ်ဃာ်လၢတၢ်ပာ်နီၤ လီၤစူၢ်လီၤစဲးနီၤ, အဃိသတးန့ၣ် ပယီၤသုးသ့ၣ်တဖၣ်အံၤန့ၣ်နီၤ အဝဲသ့ၣ်တဖၣ်န့ၣ် အသူၣ်အသးတအိၣ်ဘၣ်, အသူၣ်လၢာ်သးလၢာ်နီၤ, မ့ၢ်ဘၣ်တဲန့ၣ်နီၤ, ပဖိသၣ်ခါန့ၣ် ပအိၣ်လၢအဝဲန့ၣ်မိၢ်ခံန့ၣ် ပယီၤသုးအ helicopter ဃးသံ မ့ၢ်ကဟဲလီၤန့ၣ် ပှၤဘၣ်မၤပျီညါတၢ် ပှၤဘၣ်ကၤထီၣ်ညါဆ့ကၤ ပှၤဘၣ်ရဲၣ်လီၤညါတၢ်လၢတၢ်ကိးကျါနီၤ, အဃိသတးန့ၣ် ပှၤတဒူၣ်အံၤန့ၣ်နီၤ အဝဲန့ၣ် အၢဒိၣ်န့ၢ်ဒံးထွံၣ်ဒံးနီၤ, ဒီးခဲအံၤန့ၣ် တမ့ၢ်ထဲလၢကီၢ်ပယီၤဘၣ်နီၤ, လၢယိၤကီၢ်စ့ၢ်ကီးနီၤ, ယိၤကီၢ်စ့ၢ်ကီးန့ၣ်နီၤ ထံဖိကီၢ်ဖိဂဲၤလိာ်စ့ၢ်ကီးဝဲဒၣ်လၢ democracy အဂီၢ်နီၤ, ဒီး ပရယူၣ် ဒီး မင်းအောင်လှိုင် ခံဂၤန့ၣ် အမ့ၢ်ဝဲဒၣ်နီၤ အဒ်သိးလိာ်သးန့ၣ် အမ့ၢ်ဝဲဒၣ် အဝဲန့ၣ်သုးခံဂၤလၢာ် ခံဂၤလၢာ်လီၤနီၤ, အဃိသတးန့ၣ် အဝဲန့ၣ်ပှၤတဲဒၣ် အခံပူၤတဆူဃီလီၤမ့ၢ်နီၤ, အဝဲန့ၣ် ပရယူၣ် ဒီး မင်းအောင်လှိုင် အဝဲအံၤန့ၣ် ကဲဒၣ်လၢယိၤကီၢ်နီၤ, အဖီခိၣ်တခါန့ၣ် Thailand အဖီလာ်တခါန့ၣ် Myanmar နီၤ, သုထံၣ်ဝဲဒၣ် protest နီၤ, ဂီၤမုၢ်ဂီၤပၤနီၤ, အဝဲအံၤန့ၣ်နီၤ ကဲဝဲဒၣ် Thailand နီၤ, အဝဲန့ၣ်လၢဖီခိၣ်တခါ ဒီးဖီလာ်တခါန့ၣ် Myanmar နီၤ, အဃိသတးန့ၣ် ထံကီၢ်ခံဘ့ၣ်ဝဲအံၤစ့ၢ်ကီးနီၤ, ထံဖိကီၢ်ဖိသးလီတၢ်ဆီတလဲနီၤ, မတၤမးတသးလီဝဲဒၣ်သုးတၢ်ပၢတၢ်ပြးဘၣ်နီၤ, ယိၤကီၢ်န့ၣ် တၢ်ထီဒါဒၣ်ပြးယူၣ်, ကီၢ်ပယီၤန့ၣ် တၢ်ထီဒါဝဲဒၣ် မင်းအောင်လှိုင် ဒ်န့ၣ်အသိးနီၤ, ဖဲအံၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢအဝဲန့ၣ် လဲကူမြို့နီၤ, လဲကူမြို့ ဒီးအဝဲန့ၣ်တၢ်လီၢ်တနီၤန့ၣ်နီၤ, ပှၤကမျၢၢ်ဒၣ်ဝဲနီၤ, အဝဲသ့ၣ်ကရၢကရိထီၣ်လိာ်သးလၢကဒုးက့ၤဝဲဒၣ်ကီၢ်ပယီၤ, ကဒုးက့ၤဝဲဒၣ်ပယီၤသုးမ့ၢ်နီၤ, အဝဲသ့ၣ်ကရၢကရိထီၣ်လိာ်က့ၤသးနီၤ, ဒီးဖဲလၢကီၢ်ပယီၤဘၣ်ကွၢ်ဆၢၣ်မဲာ်ဝဲဒၣ် COVID-19 တၢ်ဆါအၢသီဒ်ဆၢကတီၢ်န့ၣ်နီၤ, ပယီၤသုးမၤမတၤဒ်လဲၣ်နီၤ, အဝဲသ့ၣ်ဟးသံကွံာ်ဝဲဒၣ်ကယဲၢ် oxygen နီၤ, company မ့ၢ်ဂ့ၤနီၤ, လၢအထုးထီၣ်န့ၢ်ဝဲဒၣ် oxygen န့ၣ် အဝဲသ့ၣ်ဟးသံကွံာ်ဝဲဒၣ်နီၤ, ဒီးတဲဒၣ်မ့ၢ်သးလီ oxygen န့ၣ် ကဘၣ်ကွဲထီၣ်ဝဲဒၣ်နီၤ ထောက်ခံစာ လၢအဝဲန့ၣ်လီၢ်ကဝီၤပူၤနီၤ, လၢဝ့ၢ်နီၤ, ဒီးတၢ်အဝဲန့ၣ် ပကတဲဒ်လဲၣ် ကီၢ်စဲၣ်ဝ့ၢ် ဒီး ရပ်ကွက် ဒ်န့ၣ်တဆီဆီနီၤ, ဒီးတၢ်ထံၣ်ဝဲဒၣ်လၢနီၤ ပှၤသုံးသပ်နီၤ, ပှၤအဝဲန့ၣ် တယာ်ဝဲဒၣ်လၢ ပယီၤသုးဝဲအံၤန့ၣ် အတၢ်ပၢတၢ်ပြးန့ၣ် တလဲၤသးဘၣ်လီၤဘၣ်စးဘၣ်နီၤ, တလဲၤသးဘၣ်လီၤဘၣ်စးဘၣ် စံးတၢ်မဲာ်ညါ တၢ်ပၢတၢ်ပြးနီၤ, အုပ်ချုပ်မှုယန္တရား န့ၣ် ဟးဂီၤဝဲဒၣ်, အဃိန့ၣ် အဝဲသ့ၣ်သူဝဲဒၣ်နီၤ COVID-19 တၢ်အိၣ်သးဝဲအံၤလၢ ကဒုးလဲၤတရံးဝဲဒၣ်အတၢ်ပၢတၢ်ပြးမ့ၢ်နီၤ, ဒီးပံးကွံာ်ဝဲဒၣ်, ပံးဝဲဒၣ်တမ့ၢ် သံကွံာ်ဝဲဒၣ်ဒ်သိး oxygen စက်ရုံသ့ၣ်နီၤ, ဒီးကမၢဝဲဒၣ်ဒ်သိးအဝဲန့ၣ် ခိၣ်နၢ်နီၤ, ကမၢဝဲဒၣ်ဒ်သိး ထောက်ခံစာနီၤ, ပှၤကမျၢၢ်သ့ၣ်မတၤသ့ၣ်ကဘၣ်ဆီၣ်ထွဲဒီး ထောက်ခံစာ မ့ၢ်ဟဲထီၣ်ဒ်န့ၣ်မးကဟ့ၣ်လီၤနီၤ, အဃိသတးန့ၣ်နီၤ အဝဲန့ၣ် ပှၤသ့ၣ်တဖၣ်အံၤန့ၣ် အၢဝဲဒၣ်ဆံးအါလဲၣ်န့ၣ်နီၤ ပတယာ်ဘၣ်လီၤနီၤ. Okay, အဝဲန့ၣ် မ့ၢ်ဝဲဒၣ်တၢ်ကစီၣ်လၢတဟါညါအံၤလီၤ. Hi, I wish I could be within the next life. Scare you talk now, don't kill me, my friend. မ့ၢ်နၢ်ပၢၢ်နၢ်စူၤသံတဂ့ၤ, I miss you now. Thanks. Help Myanmar နီၤ, ကီၢ်ပယီၤဝဲအံၤလီၤသးကညီၤဒိၣ်မးနီၤ, လီၤသးကညီၤဒိၣ်မး. Okay နီၤ, ဒီးအဝဲန့ၣ် ယလဲၤလၢအဝဲန့ၣ် Lincoln, Nebraska န့ၣ်နီၤ, တိၢ်မၤဘူၣ်လၢပထၢဝဲဒၣ်လၢအဝဲန့ၣ် ground ကပၤန့ၣ်န့ၣ်ဒၣ်ခဲလၢာ်န့ၣ်နီၤ, ပာ်ဃုာ်စ့ၢ်ကီးဒၣ်လၢပှၤတဝၢတနီၤနီၤ, အဝဲဟ့ၣ်လီၤနီၤ, ယလဲၤဟးလၢပှၤဟံၣ်နီၤ, ဒီးအဝဲသ့ၣ်သူၣ်သးအိၣ်ဒီးဟ့ၣ်လီၤဃုာ်တိၢ်မၤဘူၣ်န့ၣ်နီၤ, အိၣ်ဝဲဒၣ် တမၢဒီးသၢပီၢ်မ့ၢ်နီၤ, တမၢသၢပီၢ်. အဃိသတးန့ၣ် ခဲအံၤန့ၣ် ယထၢဖှိၣ်ဝဲဒၣ်တိၢ်မၤဘူၣ်, ဒီးယကဆဲးကျၢဝဲဒၣ်ခိၣ်နၢ်ဒီး တၢ်လိၣ်တၢ်လဲအိၣ်ဖဲလဲၣ်ဒီးကဘၣ်မၤစၢၤဒၣ်ဖဲလဲၣ်န့ၣ်နီၤ, ယကစးထီၣ်ဟူးဂဲၤဝဲဒၣ်နီၤ, ဒီးအဝဲန့ၣ် တၢ်ကစီၣ်ဂ့ၤအသီတခါဒ်န့ၣ် ယသးဒိၣ်စဲးန့ၣ်ဝံၤဝဲလံနီၤ, အဃိသတးန့ၣ် ကမံဘၣ်အါထီၣ်ကဲး. Okay နီၤ, တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ, တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်ကိးဒံနီၢ်ဂၤဒဲးနီၤ, ဒီးဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤနီၤ. သုမ့ၢ်ကွၢ်ဝဲဒၣ် Daily Karen News Channel အဆိကတၢၢ်တဘျီန့ၣ် subscribe ကဲလၢ YouTube channel ဖီလာ်နီၤ, ဒီးဟ့ၣ်စ့ၢ်ကီး thumbs up န့ၣ်တက့ၢ်. ထံၣ်လိာ်သးလၢခဲမုၢ်ဆ့ၣ်နီၤ, နၤလၢအဂ့ၤ, bye bye.